ဖးအူလဲၤလံ, ဖးအူကလဲၤဖဲလဲၣ်. ဖးအူနၤ, ကလဲၤဟး လၢကါခီမနုၤတုၤတၢ်ခီမနုၤ ခီပညီတနွံညါအံၤ Father Day မး, အဃိန့ၣ် ယမါကလဲၤပှ့ၤန့ၢ်ယၤ early Father Day လၢ gift ခးလၢ ကါထၢတူၢ်ယုၢ်တၢ်ထးခိၣ်မၤဖိတခိၣ်မး, လၢမ့ၢ်တုၤမးကပျဲသုနီၤ. အဝဲတူၢ်ယုၢ်တၢ်ခီမနုၤမး အဃိန့ၣ် ယတဲသကိးဒီးနၤဝံၤလံနီၤ. နတဲလၢ Father Day အဃိန့ၣ် နကပှ့ၤယၤကါမး, အဃိန့ၣ် early Father Day မး, ခဲမုၢ်ဆ့ၣ်ခဲဆ့ Father Day လီၤမး. အဃိန့ၣ် တဖဲတၢ်ဆၢကတီၢ်အခါ နဘၣ်မၤလၢဂ့ၤကတၢၢ်မး, တချုးလၢန regret အခါန့ၣ်မးကတၢၢ်လီၤမး. အဃိန့ၣ် ယကလဲၤပှ့ၤန့ၢ်နၤ, ယကလဲၤပှ့ၤန့ၢ်နၤ Father Day gift တခါ အိၣ်ခိးကွၢ်လဲၤတုၤနီၤ, ယပှ့ၤန့ၢ်မ့ၢ်ဝံၤလီၤ နဘၣ်မၤတၢ်မ့ၢ်ဆူၣ်အီၤ. Congratulations to you, buddy. Congratulations. Yeah. ခဲခဲအံၤန့ၣ် ဆဲးလီၤမ့ၤဆဲးလီၤသးလံနီၤ, အဝဲဒၣ် ပှ့ၤကါအဃိန့ၣ် ဘၣ်ဆဲးဖဲမုၢ်ဖုဖဲဝဲ သးခုဝဲဒၣ်ဝဲနီၤ ကွၢ်မ့ၤသးဘ့ၣ်န့ၣ် အဝဲတၢ်လၢပကဲပှၤကညီ ပကဲပှၤနီၢ်ဒီမါဝၤန့ၣ်မ့ၢ်နီၤ, ပမ့ၢ်အဲၣ်လီၤကွံလိာ်ပသးန့ၣ် ပှၤတဂၤလၢပမ့ၢ်အဲၣ်န့ၣ် ပအဲၣ်ဒိးထံၣ်ဘၣ်လၢအသးခုအသးဖှံ, အဃိန့ၣ် အဝဲသးခုသးဖှံန့ၣ်လၢယဂီၢ်န့ၣ် မ့ၢ်တၢ်သးခုတၢ်သးဖှံတခါစ့ၢ်ကီးလီၤ. ဘၣ်မနုၤအဃိလဲၣ် ယတဆိကမိၣ်ပာ်သးစ့ၢ်ကီးဘၣ်, သနာ်က့ဒီးလၢတၢ်တပာ်သးပူၤအဂီၢ်န့ၣ်ဒီး ကစၢ်ယွၤကတဲာ်ကတီၤတၢ်လၢအဂီၢ်မ့ၢ်နီၤ. ဒီးလၢအဝဲ Father's Day ပၢ်မုၢ်နံၤဝဲန့ၣ်ဒီး တၢ်ဆိၣ်ဂ့ၤဆိၣ်ဝါလၢအဂီၢ်လၢပဒီမါဝၤခံဂၤ ပမၤအဂ့ၤတၢ်က့ၤ, ဒီးမ့ၢ်တၢ်ဆိၣ်ဂ့ၤလၢအိးထီၣ်သးလၢအဝဲအဂီၢ်က့ၤ, အကစၢ်ဒုးလီၤကီဖးယံာ်လံ, လိၣ်ဘၣ်စ့ၢ်ကီးဝဲလၢတၢ်ဖံးတၢ်မၤအဂီၢ်စ့ၢ်ကီးမ့ၢ်နီၤ, အဝဲဒီးမၤတၢ်လၢတၢ်ချၢ construction မ့ၢ်ဟံၣ်ခိၣ်ဃီခိၣ်န့ၣ်ဒီး ဘၣ်မ့ၢ်လၢ truck လီၤ, ဒ်သိးယဲယကါတခိၣ်န့ၣ်ဒီး မၤတၢ်ဒိးဝဲတသ့ဘၣ်, ယဲယကါန့ၣ်အိၣ်လီၤဆှၢဖိလဲၤပှ့ၤဝဲဒၣ်လၢလဲၤဘၣ်လီၤမး. အဝဲကါဒီးကဘၣ်သူလၢတၢ်ဖံးတၢ်မၤအဂီၢ်န့ၣ်ဒီး အတၢ်လိၣ်က့ၤ, ဒီးမ့ၢ်တၢ်လၢ အဂ့ၤလၢတၢ်ကတဲာ်ကတီၤလၢအဂီၢ် အဝဲသးခုဒိၣ်မး စံးဘျုးကစၢ်ယွၤ စံးဘျုးစံးဘျုးက့ၤ, အဃိန့ၣ် တၢ်ဂ့ၤတၢ်န့ၣ်ဒီး အဝဲသ့ၣ်ညါဝဲဒၣ်လၢမ့ၢ်တၢ်ဆိၣ်ဂ့ၤဟဲလၢကစၢ်ယွၤလီၤ. တမ့ၢ်လၢအကစၢ်ဂံၢ်ဘါဘၣ်, တမ့ၢ်လၢအမါဂံၢ်ဘါဘၣ်, သနာ်က့ဒီး ပမၤတၢ်မံၤမံၤန့ၣ် ဘၣ်မ့ၢ်လၢနီၢ်ဒီမါဝၤသးလီၤပလိာ်မ့ၢ်နီၤ. အဝဲ ယထံၣ်လၢအဝဲလီၤကီကါဒ်မ့ၢ် သနာ်က့ဒီး လီၤကီက့ၤလိၣ်ဘၣ်က့ၤနီၤ, မ့မ့ၢ်တဲလီၤကီတခါလၢတလိၣ်သူနီတမံၤဘၣ်ဒီး ယတအၢၣ်လီၤဃုာ်ဒီးစ့ၢ်ကီးဘၣ်မ့ၢ်နီၤ. သနာ်က့အဝဲဒီးလိၣ်ဘၣ်စ့ၢ်ကီးလၢတၢ်ဖံးတၢ်မၤအဂီၢ်နီၤ, ပှၤဖံးဘၣ်န့ၣ် ပကဘၣ်ထီထီၣ်ဝဲဒၣ်အဂၤ သ့ၣ်လၢကဘၣ်ပာ်ဃီပာ်တၢ်ဖိတၢ်လံၤလၢကဘၣ်ဖံးတၢ်မၤတၢ်အဂီၢ်န့ၣ်ဒီး မ့ၢ်တၢ်ကတဲာ်ကတီၤလီၤမ့ၢ်နီၤ, တၢ်ရ့ဒိၣ်န့ၣ်မ့ၢ်ဒၣ်တၢ်အိၣ်ဆူၣ်အိၣ်ချ့လီၤ, တၢ်အိၣ်ဆူၣ်အိၣ်ချ့မ့ၢ်အိၣ်ဒီးမၤဒီး အဝဲဒၣ်လီၤလီၤ. ဘၣ်မနုၤအဃိလၢတၢ်အကဲပအိၣ်မူလၢဟီၣ်ခိၣ်ချၢန့ၣ် ပဘၣ် enjoy ပ life လီၤမ့ၢ်နီၤ. ဘၣ်မနုၤအဃိလဲၣ် တုၤလၢပသံန့ၣ် ပက့ၤဝံတၢ်န့ၣ်နီတမံၤဘၣ်, ဖဲပအိၣ်ဆူၣ်အိၣ်ချ့ဒီးတၢ်မ့ၢ်လိၣ်မ့ၢ်လဲၣ် ဒီးပှၤန့ၣ်ဒီး ပ enjoy မ့ၢ်န့ၢ်လၢဒီး ပက enjoy ဃုာ်ကန့ၣ်မ့ၢ်နီၤ. ဒီးအဝဲအံၤလၢ ကါဟီဒုး တမ့ၢ်လၢပတီၢ်ထီလၢတၢ်စ့ၢ်ဘၣ်, ဖဲလၢအယူယူဖဲအ busy ဒီးအိၣ်ဖဲတၢ်ခၢၣ်သးတစဲးဖိမ့ၢ်နီၤ, အသးခုဒိၣ်မး အိၣ်လၢအမံမီၢ်ဘၣ်ဖးယံာ်လံ, ကါတခိၣ်န့ၣ် မံမီၢ်ဝဲလၢသးလီၤကီကီတခိၣ်ခိၣ် ယတဲအီၤလၢ တလိၣ်ဒံးဘၣ် အိၣ်ခိးဒံး အိၣ်ခိးဒံး ယတဲလၢကနၣ် အဃိန့ၣ် နီၢ်ဒီမါဝၤန့ၣ် တဲလီၤသးတၢ်မ့ၢ်ကနၣ်န့ၣ်မ့ၢ် အဝဲ ပတဲဒီး move လီၤ တၢ်ကတဲာ်ကတီၤန့ၣ် ဟဲလၢအလီၢ်လီၤ. မ့မ့ၢ်လၢတန့ၢ်ဘၣ်မၤန့ၢ်ဆူၣ် တအိၣ်ဘၣ်မၤန့ၢ်ဆူၣ်ဘၣ်န့ၣ် ဘၣ်နၤကစၢ်ယံၤလီၤနီၤ. တခါဒီးပတဲန့ၣ် မ့ၢ်လၢတၢ်ဆၢကတီၢ်ဟဲတုၤဃီၤလၢအဂီၢ်လံက့ၤ, ဒီးအဝဲဒုး မံမီၢ်ဘၣ်ဝဲဒီးလီၢ်ကီဝဲဒၣ်န့ၣ် လၢ Father's Day န့ၣ်ဒီး ပအၢၣ်လီၤတူၢ်လိာ်လိာ်သး တၢ်သးလီၤပလိာ်မ့ၢ်နီၤ. မ့ၢ်လၢဒီမါဝၤန့ၣ် သးဘၣ်လီၤပလိာ်က့ၤ, မ့ၢ်လၢယဲယမ့ၢ်လီၢ်ကီဒၣ်တမံၤမံၤ ယမ့ၢ်လိၣ်ဘၣ်တၢ်တမံၤမံၤန့ၣ် အဝဲ အအၢၣ်လီၤဃုာ်ဒံးယၤက့ၤ အတမၤကီမၤခဲသးဘၣ်. အဃိန့ၣ် တၢ်လၢဟံၣ်ဖိဃီဖိတၢ်ဆိၣ်ဂ့ၤဆိၣ်ဝါကဟဲလူလီၤဂာ်လိာ်သးန့ၣ် နီၢ်ဒီမါဝၤန့ၣ် ခီပညီသးဘၣ်လီၤပလိာ်အဃိန့ၣ် တၢ်ဆိၣ်ဂ့ၤဟဲလူလီၤသးလီၤမ့ၢ်နီၤ. အဒိပမ့ၢ်ထီဒါတဂၤ မ့ၢ်တူၢ်လိာ်တဂၤ မ့ၢ်တဘၣ်သးဘၣ်တဂၤ အကန့ၣ်ဘျီဒီး အတကဲထီၣ်ဘၣ်နီၤ, အဝဲကဲထီၣ်တၢ်အ့ၣ်လိာ်တၢ်ပၢၢ်ထီၣ်တမံၤ အဝဲ နဘၣ်သ့ၣ်ညါစ့ၢ်ကီးဝဲဒၣ်ကစၢ်ယွၤ ကစၢ်ယွၤအတၢ်ခူသူၣ်မ့ၢ်နီၤ, အ secret လၢတၢ်ဆိၣ်ဂ့ၤဆိၣ်ဝါလၢဟဲလူလီၤလၢဟံၣ်ဖိဃီဖိန့ၣ်, ဟံၣ်ဖိဃီဖိတၢ်ကွံတၢ်ဃူတၢ်ဖိး တၢ်သ့ၣ်ညါစံးဘျုးကစၢ်ယွၤန့ၣ် မ့ၢ်တၢ်လၢအရ့ဒိၣ်မး အဝဲန့ၣ် တၢ်ဆိၣ်ဂ့ၤဟဲဝဲဒၣ်လၢအကတီၢ်ကတီၢ်မ့ၢ်နီၤ. အဝဲအံၤဒီးဒ်သိးပတဲန့ၣ် တမ့ၢ်ဂီၤလၢပကွၢ်ဘၣ် ယဖုလံၤတဂၤအဂီၢ်ဒ်ဒီး တၢ်မံမီၢ်လၢထီၣ်ပှဲၤထီၣ်ဝဲဒၣ်လံ ဒီးမ့ၢ်တၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤလၢအဂီၢ်, ဒိးန့ၢ်ဘၣ်ဝဲဒၣ်လၢ Father's Day မုၢ်နံၤဝဲအံၤ, ဒီးကစၢ်ယွၤကဆိၣ်ဂ့ၤအီၤ ဒီးကအိၣ်ဆူၣ်အိၣ်ချ့အီၤ ဒီးကမၤဒီးကအီၣ်ဒီး ကလီၤဝဲဒၣ်ဝဲအကါပှ့ၤခိၣ်ဒီး အမ့ၢ်တမ့ၢ်ပပှ့ၤတိာ်ဘၣ်မ့ၢ်နီၤ, ကဲဝဲဒၣ်လၢပဒီလီၤ, ပှ့ၤတိာ်ဒ် မ့ၢ်တၢ်ဂ့ၤဘၣ်, သးတခူပူၤအပူၤ တၢ်ဒိၣ်ပူၤညါစ့ၢ်ကီး, မၤကဲအီၤကဲလီၤ မိၢ်ပှၢ်သ့ၣ်နီၤ, ကစၢ်ယွၤဆိၣ်ဂ့ၤပှၤကိးဂၤဒဲး ဒီး Happy Father's Day လၢပှၤကိးဂၤဒဲးအဃိန့ၣ်လီၤ. တၢ်ဘျုးလီၤ, ထံၣ်လိာ်သးလၢလီၢ်ခံ.